နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်အံၤတၢ်ကစီၣ်သ့ၣ်တဖၣ်ကိးဂၤဒဲး. တနၤညါအံၤန့ၣ် ယအိၣ်ဒီးတၢ်ကစီၣ်တခါလၢဘၣ်တၢ်ကွဲးဃာ်ဝဲဒၣ်လၢ Khin Thit Media တၢ်ကစီၣ်တခါအံၤန့ၣ် ကွဲးဝဲဒၣ်ခီၣ်ထံးခီၣ်ဘိန့ၣ်လၢပယီၤကျိာ် ဘၣ်ဆၣ်သနာ်က့ဒီး ယဲဒၣ်န့ၣ် ယဖးပယီၤတဘၣ်ဘၣ်. တံၤသကိးလၢကီၢ်အမဲရကၤလၢအဝဲတပာ်ဖျါအမံၤဘၣ်တဂၤ အဝဲမၤစၢၤယၤ ဒုးကဲထီၣ်န့ၢ်ယၤလၢပယီၤကျိာ်န့ၣ် ဒုးကဲထီၣ်က့ၤဝဲဒၣ်ဆူပှၤကညီအကျိာ်န့ၣ်လီၤ. အဃိသတးန့ၣ်ဒီး ဘၣ်စံးဘျုးစံးဖှိၣ်ဘၣ်ဒိၣ်မး. လၢကီၢ်အမဲရကၤန့ၣ် ပှၤလၢအမၤစၢၤယၤတၢ်ကစီၣ်န့ၣ်အိၣ်ခံဂၤ အိၣ်ဝဲဒၣ်တၢ်တဂၤအံၤ တပာ်ဖျါမံၤဘၣ်. ဝံၤဘျီန့ၣ်ဒီး အဝဲတဂၤန့ၣ်ဒီး မူဆိပျုၢ် အဃိသတးဒီးန့ၣ် အသုဝဲခံဂၤန့ၣ် မၤစၢၤယၤလၢတၢ်ကစီၣ်ထီဘိ အဃိန့ၣ်ဒီး တၢ်ဘျုးတၢ်ဖှိၣ်ဒိၣ်မးလီၤ. ပမ့ၢ်တထံၣ် ပမ့ၢ်တသ့ၣ်ညါလိာ်သးနီတခဲနီတခီၣ်ဘၣ်ဆၣ်သနာ်က့ဒီး ပတၢ်အဲၣ်လိာ်သးနးန့ၢ်ဒံးဒီပုၢ်ဒီဝဲၢ်ဒံး ဘၣ်ဘျီဒီပုၢ်ဝဲၢ် နဆၢသီလိာ်သးဘၣ်ဃးဒီးတၢ်ဂ့ၢ်တၢ်ကျိၤယဲ ပှၤတကနၣ်ဃုာ်နၤဘၣ်. အဃိသတးဒီးန့ၣ် အသုဝဲသ့ၣ်တဖၣ်အံၤ ပအဲၣ်လိာ်ပသးဂ့ၤမး. အဃိသတးဒီးန့ၣ်ဒီး ဆိကမိၣ်သးမ့ၢ်ဟဲက့ၤလၢယိၤကီၢ်ဒီး ယဘၣ်ကွၢ်ထွဲလီၤဆီတစဲးပှၤခံဂၤအံၤ. တၢ်ဘျုးဒိၣ်မးလီၤ. ပကလဲၤလၢတၢ်ကစီၣ်တခီ တၢ်ကစီၣ်န့ၣ် ကွဲးဝဲဒၣ်ခိၣ်တီတဲဝဲဒၣ် လောက်ကိုင် ခီၣ်ချ့သုး 129 သုးရ့ၣ်ခိၣ် ပၢဆှၢဝဲသုးဖိခဲလၢာ် 126 ဂၤ ဒီးဟံၣ်ဖိဃီဖိ 134 ဂၤ, သုးရ့ၣ်ဒီးတရ့ၣ်ပာ်ဖှိၣ်ဂံၢ်ဘါခဲလၢာ် 262 ဂၤ နုာ်လီၤဝဲဆူတၢ်ကပီၤလၢ MNDAA အိၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီတိခိၣ်တကုာ်, အဝဲအံၤန့ၣ်မ့ၢ်ဝဲဒၣ် ပယီၤသုးရ့ၣ် 129 အသုဝဲသ့ၣ်တဖၣ် ဟဲက့ၤဝဲဒၣ်လၢ MNDAA အအိၣ်, ဝံၤဘျီန့ၣ် အဝဲဒၣ် တၢ်ကစီၣ်ခိၣ်တီခံခါတခါ ဟံၣ်ဒူၣ်တဒူၣ်န့ၣ် တၢ်ဟ့ၣ်လီၤမၤစၢၤအီၤစ့အကလီၢ် 10 ဒီးနီၢ်တဂၤစုာ်စုာ်န့ၣ် တၢ်ဟ့ၣ်မၤစၢၤအီၤနီၢ်တဂၤ တကလီၢ် ဆှၢအီၤဆူတၢ်ဘံၣ်တၢ်ဘၢလီၤ. အဝဲန့ၣ် တၢ်ကစီၣ်ခိၣ်တီခံကုာ်တကုာ်, ဝံၤဘျီန့ၣ်ဒီး တၢ်ကစီၣ်အခီၣ်ထံးခီၣ်ဘိခီန့ၣ် ဝ့ၢ်တကူၣ် Khin Thit Media November 14 သီ 2023 တၢ်ကစီၣ်ခီၣ်ထံး, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီတခါခံခါ လၢဒုးသ့ၣ်ညါတံၤသကိးသ့ၣ်တဖၣ်. ကဲ ပကလဲၤကဒါက့ၤလၢတၢ်ကစီၣ်အနီၢ်နီၢ်ကီၢ်ကီၢ် ကွဲးဝဲဒၣ်ဒ်အံၤ, ယိၤဒိၣ်ကီၢ်စဲၣ် ကလံၤစိးတကပၤ လောက်ကိုင် ဟီၣ်ကဝီၤ တၢ်ပၢ သုးဝဲၤလီၢ်ခိၣ်သ့ၣ် ဒကစ စုတီၤဖီလာ် ခမရ 129 သုးရ့ၣ်ခိၣ် သုးခိၣ်ပၢဆှၢဝဲသုးဖိ 126 ဂၤ, ဟံၣ်ဖိဃီဖိ 134 ဂၤ, သုးရ့ၣ်ဒီတရ့ၣ်ပာ်ဖှိၣ်ဂံၢ်ဘါခဲလၢာ် 262 ဂၤ နုာ်လီၤဝဲဆူတၢ်ကပီၤပူၤလၢ MNDAA အိၣ်, ဒီးအိၣ်ကဒုက့ၤဝဲလၢကမျၢၢ်အကုလးအဂ့ၢ်န့ၣ် MNDAA ပှၤကတိၤတၢ်ပၢ ပှၤဘၣ်မူဘၣ်ဒါ လံာ်ကၠါဝ့ စံးဝဲဒၣ် ယၤကိာ် Khin Thit Media Khin Thit တၢ်ကစီၣ်ဝဲၤကျိၤန့ၣ်လီၤ. အခီပညီပှၤလၢအပာ်ဖျါတၢ်န့ၣ်မ့ၢ်ဝဲဒၣ် MNDAA ပှၤကတိၤတၢ်ပၢ အဝဲတဲဘၣ်ဝဲဒၣ် ယၤကိာ် Khin Thit Media ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤန့ၣ်လီၤ. ပှၤခဲလၢာ် နီၢ်သုးရ့ၣ်ဒီတရ့ၣ် အဝဲဟဲက့ၤဒီးဟ့ၣ်လီၤဝဲဒၣ်အသးပှၤနီၣ်ဂံၢ် 262 ဂၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပယီၤအသုးခိၣ်တဂၤ လၢယဆိကမိၣ်သးပှၤဝဲအိၣ်ဒီးအတၢ်ထံၣ်လၢအထီကစီဒီလီၤ. ဘၣ်မနုၤအဃိသတးလဲၣ် ဆၢကတီၢ်ခါအံၤ မ့ၢ်ဆၢကတီၢ်လၢသိၣ်မှံၤသ့ၣ်တဖၣ် သၢဖုန့ၣ် အသုဝဲသ့ၣ်တဖၣ်အိၣ်ဒီးတၢ်ဂံၢ်တၢ်ဘါ မုၢ်မုၢ်နီၢ်နီၢ် မၤန့ၢ်တၢ်လီၢ် မၤန့ၢ်တၢ်ကျဲ မၤန့ၢ်ပယီၤသုးကလၢၤအါဖျၢၣ် ဖဲတၢ်ခွဲးတၢ်ယာ်တၢ်ဆၢကတီၢ်ဒ်အံၤ ယဆိကမိၣ်သးနအိၣ်တ့ၢ်က့ၤလၢပှၤကဆူးပှၤကတ့ၤတၢ်နၢၣ်တၢ်စ့ပူၤဆံပူၤဂၤ နလီၤဒူနလီၤဟ့သးဒုး ဂဲၤဂဲၤ နအိၣ်က့ၤတကူ 162 ဂၤလၢၤဘၣ်. နမ့ၢ်တသံဘၣ်နဘၣ်ဒိလီၤ, နမ့ၢ်တသံတဘၣ်ဒိဘၣ်ဒီး အိၣ်ဒီးနကဘၣ်စံၣ်ဖျဲးလီၤ. နစံၣ်ဖျဲးန့ၣ် ပှၤဖီၣ်နၤမ့ၢ်ချုးန့ၣ် နတလိၣ်တဲဘၣ်. ပှၤကဂဲၤနၤတဘျီတစဲး တဘျီတစဲး နကဘၣ်ကိးပသူကိးပတီၤအါ တၢ်တခါန့ၣ်တလိၤညါဘၣ်. အဃိသတးဒီးအဝဲအံၤန့ၣ် ပှၤလၢအပာ်ဖျါထီၣ်တၢ်န့ၣ်ဒီး အဝဲဒၣ်တဲပၠးဝဲဒၣ်န့ၣ်လီၤ. ကဲ တၢ်ဂ့ၢ်တၢ်ကျိၤနီၢ်နီၢ်ကီၢ်ကီၢ်လၢအကဲထီၣ်တခီန့ၣ်ဒီး အဝဲဒၣ်ကဲထီၣ်ဝဲဒၣ်သးဖဲ November 12 သီ လၢဟါခီလီၤ 8 နၣ်ရံၣ် 30 မံးနံး တဲဝဲဒၣ်, ဒီးခီပညီ 8 နၣ်ရံၣ်တခီတၢ်ခံးလံ, အဆၢကတီၢ်တဲဝဲဒၣ်ဒ်န့ၣ် ကိးကး ဟီၣ်ကဝီၤလီၤဆီတၢ စံယိၤဒိၣ်ဟီၣ်ကဝီၤ မၤလီၤသဝီဖှိၣ် ဝံၤဘျီန့ၣ် ယၤခိၣ်သဝီ အိၣ်ဆီလီၤအသးသုးရ့ၣ်တရ့ၣ် လၢအမ့ၢ် ဒကစ လောက်ကိုင် စုတီၤဖီလာ်သုးရ့ၣ် ခမရ 129 သုးရ့ၣ်ခိၣ် သုးခိၣ်ကၠီၤယဲအီၤ ပၢဆှၢဝဲသုးရ့ၣ်တရ့ၣ် ဒီးသုးဖိဟံၣ်ဖိဃီဖိခဲလၢာ် အဝဲဆဲးကျိးဝဲဒၣ်ဒီးသိၣ်မှံၤသၢဖုန့ၣ်ဝံၤ ကိးထီၣ်ဝဲပှၤသ့ၣ်တဖၣ်န့ၣ်ခဲလၢာ် ဒီးဟဲနုာ်လီၤအိၣ်က့ၤဝဲလၢကမျၢၢ်အဟုးလးန့ၣ်သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်ဒီး ဘီလၢဘၣ်လဲၤထီၣ်ခး ဘီလၢဘၣ်လဲၤထီၣ်ဖီၣ်တမူ ဘီလၢဘၣ်လၢကျိၣ်လၢစ့လၢကျိချံလၢပှၤသၣ် အသုဝဲသ့ၣ်တဖၣ်န့ၣ်လၢတၢ်နၢ်လိၤအဖီခိၣ် အသုးခိၣ်န့ၣ် ကိးဝဲဒၣ်မံၤလၢကၠီၤယဲအီၤ တမ့ၢ်လၢ ဇာလံမ့ၢ်သါဘၣ် တၢ်တဂၤအံၤမ့ၢ်ဝဲဒၣ်သုးခိၣ် အဝဲဒၣ်ဆဲးကျိးဆဲးကျၢလီၤဝဲဒၣ်အသးဒီးသိၣ်မှံၤသၢဖုဝံၤဘျီန့ၣ် တၢ်ထံၣ်လီၤပလိာ်လိာ်သးဝံၤဘျီန့ၣ် ကွဲထီၣ်ဝဲဒၣ်အဖိအလံၤ ဒူၣ်ဖိထၢဖိ ဒီးအသုးဖိသ့ၣ်တဖၣ်ခဲလၢာ်န့ၣ် 262 ဂၤ ဟဲက့ၤဟ့ၣ်လီၤဝဲဒၣ်သးကစုဒုကလး လၢတၢ်တၢထီၣ်တၢလီၤ ကျိချံပှၤသၣ်တတိၤမးတလၢာ်ဘၣ်န့ၣ်လီၤ. တဲဝဲဒၣ်ဒ်န့ၣ် မ့ၢ်တၢ်ဟဲဟ့ၣ်လီၤသးလၢအခုၣ်ယုၢ်မုာ်ပၢၤတခါန့ၣ်လီၤ. အဝဲအံၤ ယဆိကမိၣ်သးမ့ၢ် online မ့ၢ်ထံၣ်လီၤတၢ်ကစီၣ်တခါအံၤဒုး အသူၣ်ကဘၣ်ဖှီၣ်အသးကဘၣ်ဖှီၣ် အသူၣ်မ့ၢ်တဖှီၣ်အသးမ့ၢ်တဖှီၣ်ဘၣ်ဒီး အသူၣ်ကဘၣ်ဒိအသးကဘၣ်ဒိ မ့ၢ်တဘၣ်ဒိမ့ၢ်တဘၣ်ထံးဘၣ်ဒီး ကဘၣ်မ့ၢ်ဝဲတခါခါ ယဆိကမိၣ်သးတမ့ၢ်လၢသူၣ်လၢသးလ့ဘၣ်. အဃိသတးဒီးန့ၣ် ယဆိကမိၣ်သးလၢအဝဲထံၣ်လီၤတၢ်ကစီၣ်ဒ်အံၤ တမ့ၢ်ထဲလၢတၢ်တခါအံၤဘၣ်. တၢ်ကစီၣ်န့ၣ်မၤသးဒ်အံၤ ကွ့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 ကလးန့ၣ် ယဆိကမိၣ်သးလၢ အဝဲဒၣ်အခးဆ့ၣ်နီၤန့ၣ်ဒုး စးထီၣ်တဂၢၢ်တကျၢၤလၢၤဘၣ် အခီပညီကနီၤကစၢၢ်ဟူးထီၣ်လံအတၢ်န့ၣ်လီၤ. ဝံၤလီၤန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ ပှၤလၢအဟဲနုာ်လီၤအိၣ်ဝဲလၢကမျၢၢ်အဟုးလးန့ၣ် တၢ်ဟ့ၣ်လၤဟ့ၣ်ကပီၤ ဒီးမၤစၢၤအီၤစ့သုးဖိနီတဂၤန့ၣ် အကလီၢ် 10 ဝံၤဘျီန့ၣ် တဲဝဲဒၣ်လၢအဝဲသ့ၣ်အဟံၣ်ဖိဃီဖိတဂၤစုာ်စုာ်န့ၣ် နီတဂၤ တကလီၢ်န့ၣ်လီၤ. လၢစ့ပယီၤ ပှၤလၢအတၢ်အိၣ်ဆူၣ်အိၣ်ချ့တလၢတပှဲၤ ဒီးတၢ်အိၣ်ဆူၣ်အိၣ်ချ့တဂ့ၤတဖၣ် တၢ်အိၣ်ဆူၣ်အိၣ်ချ့ အဝံသးစူၤတဖၣ် ခီနီခီနီ အဝဲဒၣ် ပှၤလၢအတၢ်အိၣ်ဆူၣ်အိၣ်ချ့တလၢတပှဲၤ ဒီးတၢ်အိၣ်ဆူၣ်အိၣ်ချ့တဂ့ၤတဖၣ် တၢ်အိၣ်ဆူၣ်အိၣ်ချ့ပှၤဘၣ်မူဘၣ်ဒါ ကတဲာ်ကတီၤ ဒီးဟ့ၣ်အီၤတၢ်ကဟုကယာ် ဒီးအံးထွဲကွၢ်ထွဲအီၤလၢတအိၣ်ဒီးအဘူးအလဲဘၣ် တၢ်န့ၣ်ဝံၤအလီၢ်ခံ လၢအဝဲသ့ၣ်လိၣ်လဲၤဝဲတၢ်လီၢ်တဖၣ်စုာ်စုာ်န့ၣ် တၢ်ဆှၢအီၤဘံၣ်ဘံၣ်ဘၢဘၢဝံၤလံအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်ဒီးဟဲက့ၤဟ့ၣ်လီၤသး တၢ်မၤဒၢၣ်တၢ်မၤလီၤမနုၤမတၤတအိၣ်ဘၣ်အမဲာ်ညါန့ၣ် တၢ်ဟ့ၣ်ထွဲအီၤဒီးကျိာ် တၢ်ဟ့ၣ်ထွဲအီၤဒီးစ့ လီၤလၢတဂၤတဘျုးဘၣ်ညါက့ၤ ဝံၤဘျီန့ၣ် တဲဝဲဒၣ်ပှၤလၢအတၢ်အိၣ်ဆူၣ်အိၣ်ချ့တဂ့ၤဘၣ်သ့ၣ်တဖၣ် ပှၤလၢအဆိးက့ၤအဆါဘီအက့ၤအကွဲၢ် ခိၣ်သၣ်ဃံဆါခိၣ်သၣ်ဃံတယူၤသ့ၣ်တဖၣ် ဃုဖၢတမုာ်အ့ၣ်လူ ပှၤသ့ၣ်တဖၣ်န့ၣ် တဲဝဲဒၣ်ဘၣ်တၢ်အံးထွဲကွၢ်ထွဲကဟုကယာ်အီၤ ကူစါယါဘျါအီၤလၢတလၢာ်ကျိာ်တလၢာ်စ့ဘၣ် ဝံၤဘျီန့ၣ်ဒီးတဲဝဲဒၣ်ဖဲအသုဝဲသ့ၣ်တဖၣ်လိၣ်ဘၣ်လဲၤဝဲဒၣ်န့ၣ် လၢတၢ်ဘံၣ်တၢ်ဘၢအပူၤန့ၣ် ပှၤကဆှၢအီၤန့ၣ်လီၤ. ယဆိကမိၣ်သးတနီၤဒ်ကဆဲးကျိးခူသူၣ်ဒီးအပုၢ်ဒီးအဝဲသ့ၣ်တဖၣ်ပှၢ် ခါခါအံၤဒ်ယဟဲက့ၤဟ့ၣ်လီၤသးလံ ယက့ၤလၢယဒၢးယလီၢ်တဘူၣ်ဘၣ် ယကက့ၤအိၣ်ကဒုဆိကမိၣ်လၢသုအိၣ်ဧါမနုၤမတၤ အဝဲတၢ် ယဆိကမိၣ်သးဖဲအသုဝဲသ့ၣ်တဖၣ်ကလဲၤဝဲဒၣ်အလီၢ်န့ၣ် ဘၣ်တၢ်ဆှၢအသုဝဲသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ခမရ 129 သုးဖိ 126 ဂၤ ပၣ်ဃုာ်ဒီး သုးဖိ 126 ဂၤ ပၣ်ဃုာ်ဒီးသုးဖိတဖၣ်အဟံၣ်ဒူၣ် ဖိမုၣ်ဖိခွါ ဒီပုၢ်ဝဲၢ်မုၣ်ခွါ ပၣ်ဃုာ်ဝဲသုးဖိ သုးဖိသဝီဖိခဲလၢာ် ပၣ်ဃုာ်ဝဲသုးဖိသဝီဖိခဲလၢာ် 262 ဂၤ အသးသမူ တၢ်လီၤပျံၤလီၤဖုး လီၤဘၣ်ယိၣ်တၢ်ဆိကမိၣ်န့ၣ် တၢ်ဆိကမိၣ်န့ၣ်တၢ်လၢအဝဲသ့ၣ်အဂီၢ်အဃိ သုးရ့ၣ်ခိၣ်သုးခိၣ်ကၠီၤယဲအီၤ ဟဲကိးဃုာ်ဝဲသုးရ့ၣ်ဒီတရ့ၣ်န့ၣ်အဃိ လၢကမျၢၢ်ထံဖိကီၢ်ဖိခဲလၢာ်အဂီၢ် အဝဲမ့ၢ်ပှၤလၢအိၣ်ဒီးတၢ်ဒိသူၣ်ဒိသးအဃိ ထီဘိန့ၣ် ပတီၣ်ထီၣ်ဒီးပာ်လၤကပီၤ သုးရ့ၣ်ခိၣ် သုးရ့ၣ်ခိၣ် သုးခိၣ်ကၠီၤယဲအီၤ လၢအမ့ၢ်ဝဲပှၤဒူပှၤဃိၤတဂၤအဂ့ၢ်န့ၣ် ကလံၤစိးသိၣ်မှံၤသၢဖုထုးထီၣ်ပာ်ဖျါဝဲန့ၣ်လီၤ. အဝဲအံၤန့ၣ်ဒီး ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် MNDAA အပှၤကတိၤတၢ်ပၢတဲဝဲဒၣ်လၢ အဝဲဒၣ်ပတြၢၤစ့ၢ်ကီးဝဲဒၣ်သုးခိၣ်ယဲအီၣ်တဂၤအံၤ တဲဝဲဒၣ်လၢအဝဲမ့ၢ်ပှၤလၢအိၣ်ဒီးတၢ်ဒိသူၣ်ဒိသးမုၢ်မုၢ်နီၢ်နီၢ်လီၤ. ဘၣ်မနုၤအဃိသတးလဲၣ် အသုဝဲသ့ၣ်တဖၣ်န့ၣ် တဃ့ထူၣ်ဖျဲးအသး တလဲၤဟ့ၣ်လီၤအသးထဲသုးသ့ၣ်တဖၣ်ဘၣ်. ဘၣ်မနုၤအဃိသတးလဲၣ် မ့ၢ်ဟ့ၣ်လီၤသးထဲသုးန့ၣ် အဒူၣ်ဖိထၢဖိလၢအိၣ်တ့ၢ်က့ၤသ့ၣ်တဖၣ်ဘၣ်တဘၣ် ကလီၤဘၣ်တၢ်ကီသ့ အဃိသတးဒီးအဝဲကွဲဃုာ်ဝဲဒၣ်ဒီး သုးဖိလံၤဖိမါ သ့ၣ်တဖၣ်န့ၣ် ခဲလၢာ်ခဲဆ့ ဟဲက့ၤဟ့ၣ်လီၤသးတဘျီဃီပြးကလာ်ခဲလၢာ်န့ၣ်လီၤ. အဃိသတးဒီးဘၣ်ဃးဒီးတၢ်ဂ့ၢ်တခါအံၤပှၤ သိၣ်မှံၤသၢဖု ပတြၢၤအီၤဒိၣ်မး အဝဲမ့ၢ်ပှၤလၢအိၣ်ဒီးတၢ်ဒိသူၣ်ဒိသးန့ၣ်လီၤ. တဲဝဲဒၣ်ဒ်န့ၣ် ဒီးလၢအကတၢၢ်ဘျီန့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ ပှၤလၢအဟဲနုာ်လီၤဆူတၢ်ကပီၤအပူၤန့ၣ် တၢ်ကဟုကယာ်ဒီးအံးထွဲကွၢ်ထွဲအီၤဂ့ၤဂ့ၤန့ၣ်လီၤ. ပှၤလၢအဘၣ်ဒိန့ၣ် တၢ်ကူစါယါဘျါအီၤ လၢအအဲၣ်ဒိးလဲၤဝဲတၢ်လီၢ်န့ၣ် တၢ်ဆှၢအီၤလၢပူၤဖျဲးဒီးတၢ်လီၤဘၣ်ယိၣ် သုးဖိတဂၤန့ၣ် တၢ်ဟ့ၣ်လၤကပီၤမၤစၢၤအီၤစ့ ပယီၤအကလီၢ် 10 မ့မ့ၢ်လၢသုးဖိအဟံၣ်ဖိဃီဖိတဂၤန့ၣ် ဘၣ်တၢ်ဟ့ၣ်လၤကပီၤအီၤ နီၢ်တဂၤတကလီၢ်န့ၣ် MNDAA ပှၤကတိၤတၢ်ပၢ လံာ်ကၠါဝ့စံးဝဲန့ၣ်လီၤ. ပှၤသုးဖိလၢဟဲက့ၤလီၤသးတဂၤန့ၣ် န့ၢ်ဘၣ်အကလီၢ် 10 ဒူၣ်ဖိထၢဖိလၢအဟဲက့ၤပိာ်ပှၤသုးဖိခံသ့ၣ်တဖၣ်န့ၣ် န့ၢ်ဘၣ်တဂၤတကလီၢ်လၢစ့ပယီၤန့ၣ်လီၤ. အဝဲအံၤန့ၣ်ဒီးမ့ၢ်ကဒီးဝဲဒၣ်တၢ်ကစီၣ် လၢယိၤဒိၣ်ကလံၤစိးတကပၤ သိၣ်မှံၤသ့ၣ်တဖၣ်တၢ်ဟူးတၢ်ဂဲၤ အသုဝဲဟူးဝဲဒၣ် ဟူးဂဲၤဝဲဒၣ်ပတီၢ်တုၤလၢ ပယီၤသုးသ့ၣ်တဖၣ်န့ၣ် ဘၣ်ဟ့ၣ်အီၤအဃၣ်လီၤ. တလိၣ်လဲၤခးဘၣ် အိၣ်ဒၣ်တၢ်လၢသုဝဲသ့ၣ်တဖၣ်ဟဲက့ၤ ဒီးဟဲက့ၤဟ့ၣ်လီၤသးန့ၣ်လီၤ. ယဆိကမိၣ်သးလၢတၢ်ဒ်အံၤသ့ၣ်တဖၣ်ကပိာ်ထွဲထီၣ်ခံအါထီၣ်ဒံး ဘၣ်မနုၤအဃိသတးလဲၣ်န့ၣ် ယဆိကမိၣ်သးလၢပယီၤသုးလၢ အဝဲဒၣ်တၢ်လဲၤမၤစၢၤအီၤတတုၤဘၣ်သ့ၣ်တဖၣ် လၢတၢ်မဲာ်ညါအိၣ်လၢတၢ်ကဆူးတၢ်ကတ့တၢ်နၢတၢ်စ့သ့ၣ်တဖၣ်န့ၣ် တူၢ်ဝဲဒၣ်တကဲဘၣ် ဂ့ၤဂ့ၤဟဲက့ၤဟ့ၣ်လီၤသးလီၤ. သ့ၣ်ညါဝဲဒၣ်ပှၤလၢဟဲက့ၤဟ့ၣ်လီၤသးသ့ၣ်တဖၣ်န့ၣ် တၢ်လီၤဘၣ်ယိၣ်လၢအသုဝဲသ့ၣ်တဖၣ်ဂီၢ်တအိၣ်ဘၣ်အဃိသတးဒီးန့ၣ် ယဆိကမိၣ်သးလၢ တၢ်ပိာ်ထွဲထီၣ်ခံကအိၣ်အါထီၣ်ခါဆူညါန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢဒုးသ့ၣ်ညါတံၤသကိးသ့ၣ်တဖၣ်လၢမုၢ်တနၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.